နၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ် တနံၤညါအံၤ အိၣ်ဒီးတၢ်ကွဲးတၢ်ကစီၣ်ဖိတခါ, တမ့ၢ်တၢ်ကစီၣ်လၢအမံၤဟူသၣ်ဟူဘၣ်, ဘၣ်ဆၣ်နာ်က့ၤဒီး ယဆိကမိၣ်လၢ အမ့ၢ်တၢ်ဂ့ၢ်တခါလၢအလီၤဆိကမိၣ်အဃိသတးဒီး ယဆိကမိၣ်ယကဟဲတဲပၠး ဒီပုၢ်ဒီဝဲၢ်သ့ၣ်တဖၣ်နီၤ. ယဟံးန့ၢ်ဝဲဒၣ်ဖဲ Post Today နီၤ, ယွၤတၢ်ကစီၣ် Post Today နီၤ. အဝဲကွဲးဝဲဒၣ်န့ၣ် တဲဝဲဒၣ်လၢ ပယီၤမုၣ်, ပယီၤကသံၣ်သရၣ်မုၣ်တဂၤ တဲဝဲဒၣ် ဘၣ်တၢ်ဟံးကွံာ်ဝဲဒၣ် ကသံၣ်သရၣ်အလံာ်အုၣ်သး ခီဖျိလၢအဝဲဒၣ် post လီၤအဂီၤလၢ Facebook ပူၤ လၢအဖံးအညၣ်ဖျါထီၣ်အါအဂီၢ်န့ၣ်လီၤ. ကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် Channel News Asia ပာ်ဖျါထီၣ်ဝဲဒၣ်လၢ အဝံသးစူၤတၢ်ကစီၣ်န့ၣ် ကွဲးဝဲဒၣ်ဖဲတနံၤညါအံၤလီၤနီၤ, 15 ဃု 2019 ဖဲ 11 နၣ်ရံၣ် 41 မံးနံးနီၤ, ဖဲမုၢ်ဘူးကထူၣ်အဆၢကတီၢ်ခါန့ၣ်လီၤ. တဲဝဲဒၣ်လၢ Channel News Asia ပာ်ဖျါထီၣ်ဝဲဒၣ် ပယီၤကသံၣ်သရၣ်မုၣ်တဂၤ အဝဲဒၣ်ကသံၣ်သရၣ်ကရၢလၢကီၢ်ပယီၤပူၤ ထုးကွံာ်ဝဲဒၣ်အလံာ်အုၣ်သး, အကသံၣ်သရၣ်လံာ်အုၣ်သး ခီဖျိလၢ အဝဲဒၣ် post လီၤဝဲဒၣ်အဂီၤလၢအဖံးအညၣ်ဖျါထီၣ်အါတလၢလၢ Facebook အဂီၤန့ၣ်လီၤ. ဒီးတဲဝဲဒၣ် တၢ်ကစီၣ်န့ၣ်ကွဲးဖျါတဲဝဲဒၣ်လၢ ကသံၣ်သရၣ်အကရၢ ယိၤသူဝဲဒၣ်တၢ်ကတိၤလၢ แพทยสภาของเมียนมา ပယီၤအကသံၣ်သရၣ်အကရၢန့ၣ် ဆှၢဝဲဒၣ်တၢ်ပရၢလၢကသံၣ်သရၣ်မုၣ်တဂၤအံၤန့ၣ် အအိၣ်ကွဲးလီၤဝဲဒၣ်မုၢ်နံၤန့ၣ် 3 ဃု 2019 တဲဝဲဒၣ်လၢ ထုးကွံာ်ဝဲဒၣ်ကသံၣ်သရၣ်မုၣ်တဂၤအံၤန့ၣ် ကသံၣ်သရၣ်အလံာ်အုၣ်သးန့ၣ်လီၤ. ကသံၣ်သရၣ်မုၣ်တဂၤအံၤန့ၣ် အမံၤဝဲဒၣ်လၢ နၢၣ်မွ့စၢ်, ယဖးမ့ၢ်ကမၣ်ဝံသးစူၤ, ဒီးအဝဲဒၣ်ကသံၣ်သရၣ်ကရၢန့ၣ် တဲဝဲဒၣ်လၢ ခီဖျိလၢ ကသံၣ်သရၣ်မုၣ် နၢၣ်မွ့စၢ်တဂၤအံၤန့ၣ် အဝဲဒၣ် post လီၤဝဲဒၣ်အဂီၤလၢအဖံးအညၣ်ဖျါထီၣ်အါတလၢလၢ social media အပူၤန့ၣ်လီၤ. တဲဝဲဒၣ် ကသံၣ်သရၣ်မုၣ်အမံၤလၢ နၢၣ်မွ့စၢ်တဂၤအံၤန့ၣ် အဝဲဒၣ်ကဲဝဲဒၣ် ယိၤသူတၢ်ကတိၤလၢတဲဝဲဒၣ် net idol အခီပညီန့ၣ်ဒီး အဝဲဒၣ် မ့ၢ်ပှၤတဂၤလၢအမံၤဟူလၢ social media အပူၤ ပှၤလူၤပိာ်ထွဲပှၤ follow အါမး, အသးအိၣ်ဝဲဒၣ် 28 နံၣ်, အဝဲဒၣ် post အဝဲဒၣ်မ့ၢ်ပှၤတဂၤလၢ post လီၤအဂီၤလၢ social media လၢ Facebook ပူၤ စဲဃဲၤ, ခီဖျိလၢတဲဝဲဒၣ်လၢ post လီၤဝဲဒၣ်တၢ်ဂီၤလၢ sexy အသဘီမၤသးဒ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ်လၢ အနီၢ်ကီၢ်န့ၣ် အဂီၤလၢအ post လီၤဝဲဒၣ်လၢ ပယီၤမုၣ်အကူအကၤသနာ်က့န့ၣ် အိၣ်စ့ၢ်ကီး, အိၣ်စ့ၢ်ကီး ဒီးတနီၤနီၤန့ၣ်ဒီး post လီၤဝဲဒၣ်လၢဒ်သိးယတဲမုၢ်ကီၢ်န့ၣ် ဖံးညၣ်ဖျါထီၣ်အါတလၢအဂီၤပၣ်ဃုာ်စ့ၢ်ကီး, ဒီးအဝဲဒၣ် ကသံၣ်သရၣ်မုၣ်တဂၤန့ၣ် မၤတၢ်ကဲဝဲဒၣ်ကသံၣ်သရၣ်န့ၣ် 4 နံၣ်, 4 နံၣ်, ဒီးဖဲဝဲကဲကသံၣ်သရၣ်အဆၢကတီၢ်ခါန့ၣ်ဒီး အဝဲဒၣ် ပကတဲတ့ၢ်မးလၢအဝဲဒၣ် တူၢ်လိာ်ဒိစ့ၢ်ကီးတၢ်ဂီၤ, ခီပညီန့ၣ် ဒိတၢ်ဂီၤဒ်သိးဒီးပတဲဝဲဒၣ် supermodel သ့ၣ်တဖၣ်န့ၣ်, အဝဲဒၣ်ဒိစ့ၢ်ကီးတၢ်ဂီၤ, ဒီးမၤဝ့ၤမၤဝီၤဒီးပကတဲတ့ၢ်မး အကတၢၢ်ဘျီန့ၣ်ဒီး ဘၣ်တၢ်ထုးကွံာ်ဝဲဒၣ် အကသံၣ်သရၣ်အလံာ်အုၣ်သးန့ၣ်လီၤ. ဒီးဘၣ်ဆၣ်သနာ်က့တဲဝဲဒၣ် ဖျါလၢကသံၣ်သရၣ်မုၣ်တဂၤအံၤန့ၣ် တဘၣ်ကိၢ်ဘၣ်ဂီၤဝဲဒၣ်အါအါစ့ၢ်ကီးဘၣ်. တဘၣ်ကိၢ်ဘၣ်ဂီၤဝဲဒၣ်အါအါစ့ၢ်ကီးဘၣ်. ယဆိကမိၣ်လၢအတၢ်ဟဲနုာ်လၢအဂၤသ့ၣ်တဖၣ်ဒီးကအိၣ်ဒၣ်ခီ, ကအိၣ်ဒၣ်ခီ, ဒီးဖဲလၢတဲဝဲဒၣ် အဝဲဒၣ်ဒိးန့ၢ်ဘၣ်တၢ်ပရၢ လၢကသံၣ်သရၣ်အပရၢ လၢကသံၣ်သရၣ်ကရၢဝံၤအလီၢ်ခံန့ၣ် အဝဲဒၣ် post လီၤဒံးဒၣ်တၢ်အဂီၤလၢ Facebook အပူၤဒံးလီၢ်လီၢ်လီၤ. ဘၣ်ဆၣ်သနာ်က့ အဝဲဒၣ်ပာ်ဖျါထီၣ်ဝဲဒၣ်ဒီး Reuters တၢ်ကစီၣ်န့ၣ် တဲဝဲဒၣ်လၢတၢ်လၢပကဲကသံၣ်သရၣ်လၢကီၢ်ပယီၤပူၤအံၤန့ၣ် တမ့ၢ်တၢ်လၢအညီဘၣ်. ဒီးအဝဲဒၣ်သံကွၢ်ကဒီးဝဲဒၣ် သးကူသးကၤ sexy ဖဲသးကူစါယါဘျါပှၤဆိးက့တဘျီဘျီစ့ၢ်ကီးဧါ, သးတမၤနီတဘျီဘၣ်တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ဂ့ၢ်တခါအံၤသနာ်က့ အဝဲဒၣ်ကသံၣ်သရၣ်ကရၢလၢကီၢ်ပယီၤသနာ်က့န့ၣ် တကတိၤအါထီၣ်တၢ်ဂ့ၢ်နီတမံၤလၢၤဘၣ်, တဲဒၣ်တၢ်လၢထုးကွံာ်ဝဲဒၣ် ကသံၣ်သရၣ်အလံာ်အုၣ်သးထဲန့ၣ်လီၤ. တဲဝဲဒၣ်ဒ်န့ၣ်လီၤ. အဃိသတးဒီးန့ၣ်ဒီး ပှၤတနီၤနီၤဒီးအိၣ်ဒီးထံၣ်ဃုာ်, ပှၤတနီၤနီၤဒီးအိၣ်ဒီးတထံၣ်ဃုာ်ဘၣ်. ပှၤလၢအထံၣ်ဃုာ်တနီၤဒီး တဲဝဲဒၣ်လၢ အၢဒီး နကဲကသံၣ်သရၣ်ဒီး နကဘၣ်ဃုထၢတမံၤမံၤသု, နမ့ၢ်ကဒိတၢ်ဂီၤ နကကဲ supermodel ဒိတၢ်ဂီၤဒီးမၤအီၤတခါခါ, နမ့ၢ်ကကဲကသံၣ်သရၣ်ဒီးမၤအီၤတခါခါ. အဃိသတးဒီးတဲဝဲဒၣ် နမူနဒါ ဒီးနမူနဒါလၢကသံၣ်သရၣ် ဒီးနဒိတၢ်ဂီၤန့ၣ် တဲဝဲဒၣ်အထီဒါလိာ်အသး ဒ်လဲၣ်ဂ့ၤဒ်လဲၣ်ဂ့ၤ, ပှၤတနီၤနီၤန့ၣ် သံကွၢ်ဝဲဒၣ်စ့ၢ်ကီး တဲဝဲဒၣ်ကီၢ်ပယီၤပူၤန့ၣ် တၢ်မ့ၢ်မၤသးဒ်အံၤန့ၣ် ပှၤအါဒၣ်တၢ်တက့ၢ်လၢတူၢ်လိာ်ဝဲဒၣ်တန့ၢ်ဘၣ်, တဲဝဲဒၣ်လၢ အထီဒါလိာ်အသး လိာ်အသးဒီး ကီၢ်ပယီၤအတၢ်ဃံတၢ်လၤအတၢ်ဂ့ၤတၢ်ဝါ, ဘၣ်ဆၣ်သနာ်က့န့ၣ် တဲဝဲဒၣ် လဲၤဟံးန့ၢ်မနုၤလဲၣ် လဲၤဟဲစံၣ်ညီၣ်တဲာ်လၢကီၢ်ပယီၤ အလုၢ်အလၢ်အဂ့ၤဝါန့ၣ် မ့ၢ်မတၤဒ်လဲၣ်. ပှၤလၢတနီၤနီၤန့ၣ် တဲဝဲဒၣ်သးတနၢ်ပၢၢ်စ့ၢ်ကီးဘၣ်, ကီၢ်ပယီၤအလုၢ်အလၢ်လၢအဂ့ၤဝါန့ၣ် မ့ၢ်မတၤဒ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ဘၣ်ဆၣ်သနာ်က့ ကသံၣ်သရၣ်မုၣ်တဂၤအံၤန့ၣ် အကစၢ်ပာ်ဖျါထီၣ်တဲဝဲဒၣ်လၢ သးကအိၣ်ထီလၢယိၤကျိာ်မ့ၢ်နီၤ. အခီပညီန့ၣ် ပှၤလၢအတၢၣ်နၤလၢတဘၣ်တၢ်သိၣ်တၢ်သီဘၣ် မ့ၢ်တဘၣ်နသူၣ်ဘၣ်နသးဘၣ်န့ၣ် နတၢၣ်ကဒါက့ၤလၢစံၣ်ညီၣ်ကွီၢ်သ့ အခီပညီန့ၣ်ဒီး မၢဘှီဘၣ်ကဒါက့ၤ မၢကွၢ်ထံကွၢ်ဆးတဘျီကဒီး ကကန့ၣ်မ့ၢ်နီၤ. ဘၣ်ဃးဒီးကသံၣ်သရၣ်ကရၢအတၢ်စံၣ်ညီၣ်သးတဘျီညါအံၤ သးကဃ့ကဒါတၢ်သံကွၢ်လၢ စံၣ်ညီၣ်ကွီၢ်အိၣ်တဘျီကဒီးလီၤတံၢ်လီၤဆဲးန့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ပှၤ Facebook တဖျၢၣ်အံၤ တမူတကိးသ့ၣ်တဖၣ်မ့ၢ်အဲၣ်ဒိးလဲၤနုာ်လီၤကွၢ်ဒီး လဲၤနုာ်လီၤကွၢ်သ့နီၤ Nang, N A N G ဝံၤဘျီန့ၣ် အကဆူးလီၤဟိ M W E အကဆူးလီၤဟိ S A N အမံၤန့ၣ်အိၣ်ဝဲဒၣ်သၢကုာ် Nang Mwe San ယဖးမ့ၢ်ကမၣ်ဝံသးစူၤ အဃိသတးဒီးန့ၣ်ဒီး ကဲလၢဝဲတၢ်လၢအလီၤဆိကမိၣ်တခါ ပထံၣ်ဘၣ်လၢ ပယီၤကီၢ်န့ၣ် လၢကီၢ်ပယီၤအပူၤမ့ၢ်နီၤ ပထံၣ်ဘၣ်လၢတၢ်ဒ်အံၤသ့ၣ်တဖၣ်န့ၣ် စးထီၣ်အိးဟိထီၣ်သးဖးလဲၢ်ညါလံ. ဒ်သိးဒီးပထံၣ်ဘၣ်လၢအဝဲဒၣ် supermodel အိၣ်တဂၤ ယသကိးအိၣ်တဂၤ ဆဲးလီၤဝဲဒၣ်အဂီၤဆူၣ်မး တၢ်တဂၤနာ်က့န့ၣ် ယဆိကမိၣ်လၢပှၤတဲအၢတဲသီကအိၣ် အန့ၣ်တဂၤန့ၣ် အကူကၤမးဘၣ်ဘျီန့ၣ် ကဖျါထီၣ်ဘၣ်သးလီၤ. အဃိသတးမးန့ၣ် တနၢ်ဟူပှၤတဲအီၤနီတမံၤဘၣ် မ့ၢ်ပှၤတဲကအိၣ်ယၤအံၤတဲတဘၣ်ဘၣ် ဘၣ်ဆၣ်နာ်က့ခီဖျိလၢအဝဲဒၣ်ကဲကသံၣ်သရၣ်အဃိသတးဒီးတၢ်တဂၤအံၤန့ၣ် ဘၣ်တၢ်တဲအၢတဲသီစ့ၢ်ကီးန့ၣ်လီၤ. အဝဲဒၣ်န့ၣ်မ့ၢ်ဝဲဒၣ် တၢ်ကစီၣ်ဖုၣ်ဖုၣ်ကိာ်ဖိလၢအမံၤတဒိၣ်ဘၣ်တခါလၢအဲၣ်ဒိးဟဲဒုးသ့ၣ်ညါတမူတကိးန့ၣ်လီၤ. ကတိၤပာ်စၢၤပှဲၤအံၤလီၤ. တၢ်ဘျုးလီၤ.